အိၣ်ဆူၣ်အိၣ်ချ့ကိးဂၤ R2K ကဝဲၤလ့လိၤဘၣ်ဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါယနူၤအါရံၤ သီ 30 နံၤ လၢ R2K ကဝဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီၢ်ရ့ၣ်ချၢၣ်လွံၢ်ထူၣ်ဟီၣ်ကဝီၤပူၤ သုးကီၣ်ကးမၤဝဲကလံၤကျါတၢ်ဒုးဒီး ခးလီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်ဘၣ်သံဝဲတဂၤဒီးဘၣ်ဒိဃိးဂၤတၢ်ကစီၣ်, WFP ဟ့ၣ်ပလီၢ်ဝဲလၢ 2025 နံၣ်အပူၤ ကီၢ်ပယီၤပှၤနီၣ်ဂံၢ် 15 ကွဲၢ်ကွဲၢ်ဃၣ်ဃၣ် ကကွၢ်ဆၢၣ်မဲာ်ဘၣ်တၢ်သၣ်ဝံၤလီၤဒိတၢ်ကစီၣ်ဒီး အမဲရကၤပတုာ်ကွံာ်တၢ်ဆီၣ်ထွဲမၤစၢၤတဖၣ်ဘၣ်ဆၣ် တၢ်ကပျဲဆီၣ်ထွဲမၤစၢၤလၢတၢ်ပာ်ပနီၣ်လီၤဆီတဖၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2025 နံၣ် လါယနူၤအါရံၤ 29 သီနံၤန့ၣ် KNU လီၢ်ခၢၣ်သးတၢ်ကစီၣ်ပာ်ဖျါဃာ်ဝဲလၢ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ်ဟီၣ်ကဝီၤအပူၤ ခီဖျိသုးကီၣ်ကးအသုးပညိၣ်ဒုးကမျၢၢ်လၢကလံၤကျါတၢ်ဒုးဒီး ခးလီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်ဘၣ်သံဝဲတဂၤဒီးဘၣ်ဒိဝဲဃိးဂၤဝံၤ ဘၣ်ဟးဂီၤကွံာ်စ့ၢ်ကီးဝဲ ကမျၢၢ်ဟံၣ်လွံၢ်ဖျၢၣ်ဒီး သီခါဖၠၣ်ခံဖျၢၣ်အဂ့ၢ်န့ၣ်လီၤ. လါယနူၤအါရံၤ 24 သီနံၤ ဟါ 9 နၣ်ရံၣ် 30 မံးနံးအဆၢကတီၢ် သုးကီၣ်ကးအသုးခးလီၤကျိဖးဒိၣ်ဆူကီၢ်ရ့ၣ်ချၢၣ်လွံၢ်ထူၣ် ဆီထံကီၢ်ဆၣ်ပူၤအဃိ လဲၤလီၤတဲာ်ပိၢ်ဖးထီၣ်ဝဲဖဲ ဝဲၤကၠိသဝီပူၤဒီး ဘၣ်ဒိဝဲသဝီဖိခံဂၤအဂ့ၢ်ပာ်ဖျါဃာ်ဝဲန့ၣ်လီၤ. လါယနူၤအါရံၤ 27 သီနံၤ မုၢ်ထူၣ် 11 နၣ်ရံၣ် 40 မံးနံးအဆၢကတီၢ် သုးကီၣ်ကးအကဘီယူၤဟဲတ့ၢ်လီၤမ့ၣ်ပိၢ်ဆူ ညောင်ပင်ကြီးသဝီပူၤအဃိ ဘၣ်ဟးဂီၤကွံာ်ဝဲ အ့မၠါအီၣ်သီခါဖၠၣ်ဒီး ကၠီသံၣ်ကၠီသီခါဖၠၣ်တဖၣ်အသိး ဒူသဝီဖိလွံၢ်ဂၤစ့ၢ်ကီးဘၣ်ဒိဝဲန့ၣ်လီၤ. တကးဘၣ်သုးကီၣ်ကးအသုး ခမရ 20 ဒီး ခလရ 264 တဖၣ် အိၣ်ဖဲဘိၣ်ကီသဝီပူၤဒီးတ့ၢ်လီၤမ့ၣ်ပိၢ်ဆူ ညောင်ပင်ကြီးသဝီပူၤအဃိ ဒူသဝီဖိဟံၣ်ဘၣ်ဟးဂီၤကဒီးဝဲခံဖျၢၣ်အဂ့ၢ်စံးဝဲန့ၣ်လီၤ. ဒ်န့ၣ်အသိးဖဲလါယနူၤအါရံၤ 28 သီနံၤ မုၢ်ထူၣ် 11 နၣ်ရံၣ် 35 မံးနံးအဆၢကတီၢ် သုးကီၣ်ကးအသုးလၢအိၣ်ဖဲဝ့ၢ်ချၢၣ်လွံၢ်ထူၣ်အံၤ လဲၤတ့ၢ်လီၤမ့ၣ်ပိၢ်ဆူ ပၠ့ၣ်ယ့ၣ်သဝီပူၤအဃိ သဝီဖိလၢအမ့ၢ် ဒီးစၣ်မံၤ အသးနံၣ် 69 နံၣ် ဘၣ်ဒိမ့ၣ်ပိၢ်ဒီးသံဝဲန့ၣ်လီၤ. ဖဲအပူၤကွံာ်လါယနူၤအါရံၤ 25 သီနံၤန့ၣ် သုးကီၣ်ကးအသုးတဖၣ် အိၣ်ဖဲကီကၠီဝါဝံၤ ခးလီၤဝဲကျိဖးဒိၣ်ဆူ KNU မူကီၢ်ဆၣ်ပူၤအဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ ယ့ၣ်လဲထံဝၣ်ခီသဝီပူၤဝံၤ ကမျၢၢ်ဟံၣ်ဘၣ်ဟးဂီၤကွံာ်ဝဲတဖျၢၣ်အဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. လၢန့ၣ်အမဲာ်ညါ 2025 နံၣ် လါယနူၤအါရံၤ 27 သီနံၤ ဟါ 7 နၣ်ရံၣ် 55 မံးနံးအဆၢကတီၢ် သုးကီၣ်ကးအသုးလၢအိၣ်ဖဲကီကၠီဝါ ခးလီၤကျိဖးဒိၣ် 120 မမ ခံဖျၢၣ်ဆူ KNU လၢၢ်ဒိၣ်ကီၢ်ဆၣ် နၢ်ဒလ့သဝီပူၤအဃိ ဘၣ်ဒိဝဲဒူသဝီဖိခံဂၤဒီး ဘၣ်ဟးဂီၤကွံာ်ဝဲဟံၣ်တဖျၢၣ်န့ၣ်လီၤ. ဖဲလါယနူၤအါရံၤ 29 သီနံၤန့ၣ် ဟီၣ်ခိၣ်ဒီဖျၢၣ်တၢ်အီၣ်တၢ်အီတၢ်ရဲၣ်တၢ်ကျဲၤ WFP ဘိးဘၣ်ရၤလီၤဝဲလၢ တၢ်အီၣ်တၢ်အီတလၢတပှဲၤအဃိ ကီၢ်ပယီၤပူၤတၢ်သၣ်ဝံၤလီၤဒိတၢ်အိၣ်သးန့ၣ် အပတီၢ်ဆူၣ်ထီၣ်ဝဲဝံၤ လၢတနံၤအံၤ 2025 နံၣ်အပူၤ ထံကီၢ်ပှၤနီၣ်ဂံၢ် 15 ကွဲၢ်ကွဲၢ်ဃၣ်ဃၣ် ကကွၢ်ဆၢၣ်မဲာ်ဘၣ်တၢ်သၣ်ဝံၤလီၤဒိအဂ့ၢ်န့ၣ်လီၤ. တၢ်န့ၣ်မ့ၢ်လၢတနံၤအံၤ ပှၤနီၣ်ဂံၢ်ဟဲအါထီၣ်ဝဲ 13 ဖီ 3 ကကွဲၢ်အဃိအဂ့ၢ် WFP တဲဝဲန့ၣ်လီၤ. လၢကတီၢ်အံၤ ပှၤလၢအိၣ်ဆိးဝဲဖဲတၢ်သဘံၣ်သဘုၣ်ကဲထီၣ်အလီၢ် ဒ်သိးခၠီကီၢ်စဲၣ်, ကခ့ၣ်ကီၢ်စဲၣ်, ရခၢၣ်ကီၢ်စဲၣ်ဒီး စကဲကီၢ်ခီတၢ်လီၢ်တဖၣ်အပူၤန့ၣ် ကွၢ်ဆၢၣ်မဲာ်ဘၣ်ထံကီၢ်ပူၤတၢ်အီၣ်တၢ်အီတလၢတပှဲၤဝံၤ တနံၤအံၤ ပှၤနီၣ်ဂံၢ်အကကွဲၢ် 20 ဃၣ်ဃၣ် ပှၤသၢဂၤတဂၤန့ၣ် ကလိၣ်ဘၣ်ပှၤတဝၢတၢ်မၤစၢၤတဖၣ်အဂ့ၢ်န့ၣ်လီၤ. လၢထံကီၢ်ဒီတဘ့ၣ် တၢ်သဘံၣ်သဘုၣ်တဖၣ်ဒိၣ်ထီၣ် တၢ်တြီဃာ်တၢ်လဲၤမၤစၢၤတၢ်တဖၣ် မုၢ်ကျိၤဝဲၤကွာ်လီၤပှီၢ် မူခိၣ်ကလံၤသီၣ်ဂီၤ တၢ်ဃံတၢ်စ့တဖၣ် ကဲထီၣ်တပယူာ်ဃီအဃိ တၢ်သၣ်ဝံၤလီၤဒိတၢ်အိၣ်သးနးထီၣ်ဝဲအဂ့ၢ် WFP အကီၢ်ပယီၤခၢၣ်စး Michael Dunford တဲလီၤဃာ်ဝဲလၢ လံာ်ဘိးဘၣ်ရၤလီၤအပူၤန့ၣ်လီၤ. ပှၤလၢဘၣ်ပာ်တ့ၢ်တၢ်အိၣ်ဆိးလီၢ်ကျဲတဖၣ်အဂီၢ် တၢ်အီၣ်တၢ်အီန့ၣ် မ့ၢ်တၢ်ဂ့ၢ်ခိၣ်သ့ၣ်တခါလၢအရ့ဒိၣ်ဘၣ်ဆၣ် ပနံာ်အပှ့ၤကလံၤဒိၣ်ထီၣ်ကယီကယီဒီး ကျိၣ်စ့အပှ့ၤကလံၤလီၤချ့သဒံးအဃိ တၢ်အီၣ်တၢ်အီလၢတၢ်လိၣ်ဘၣ်တဖၣ် တၢ်မၤလၢထီၣ်ပှဲၤထီၣ်ဝဲတန့ၢ်ဘၣ်အဂ့ၢ် WFP တဲဝဲလီၤ. ထံကီၢ်ပူၤ ပနံာ်တၢ်အီၣ်တၢ်အီဒ်သိးဒီးဟု သိ, အံသၣ်ဒီးပဲတဖၣ်အပှ့ၤကလံၤန့ၣ် အါထီၣ်ဒိၣ်န့ၢ်ဒံးအပူၤကွံာ်နံၣ် 30 မျးကယၤန့ၣ်လီၤ. ကီၢ်ပယီၤပူၤ ပနံာ်အပှ့ၤကလံၤတဖၣ်ဒိၣ်ထီၣ်ကိးလါဒဲးလီၤ. လၢထံလီၢ်ကီၢ်ပူၤ တၢ်ကူၣ်လဲၤမၤကၤအပူၤ ပနံာ်လၢတၢ်ဆါအီမ့ၢ်အိၣ်ဒၣ်လဲာ်န့ၣ် ပှၤကပှ့ၤဂ့ၢ်ခီၣ်ထံးတၢ်အီၣ်တၢ်အီအဂီၢ် ကျိၣ်စ့တအိၣ်န့ၣ်လီၤ. အဃိဘၣ်အီၣ်စှၤလီၤတၢ်အီၣ်အိၣ်ဝဲအဂ့ၢ် Mister Dunford တဲဝဲန့ၣ်လီၤ. ကီၢ်ပယီၤပူၤ စုကဝဲၤတၢ်သဘံၣ်သဘုၣ်အဃိ ပှၤ 3 ဖီ 5 ကကွဲၢ်ဘျဲၣ် ဘၣ်ကဲထီၣ်ပှၤဟံၣ်ဃီတအိၣ်တဖၣ်ဒီး တၢ်သဘံၣ်သဘုၣ်တဖၣ်ဆူၣ်ထီၣ်ဝံၤ ဘၣ်ကူဘၣ်ဂာ်ဝဲတၢ်လီၢ်တတီၤဆူတတီၤအဃိ တနံၤအံၤ ပှၤနီၣ်ဂံၢ် 4 ဖီ 5 ကကွဲၢ်ဘျဲၣ် ကကဲထီၣ်ပှၤဟံၣ်ဃီတအိၣ်သ့အဂ့ၢ် WFP တယာ်ဃာ်ဝဲအဂ့ၢ်ပာ်ဖျါဝဲလီၤ. ဘၣ်ထွဲထံကီၢ်ပှၤတဝၢတၢ်ဆီၣ်ထွဲမၤစၢၤဒီး တၢ်အီၣ်ကုၢ်အီပှဲၤအဂီၢ်တၢ်လိၣ်ဘၣ်တဖၣ်န့ၣ် လီၤဘျၢကွံာ်ဝဲလၢတၢ်တဂၢၢ်တကျၢၤဒီး တၢ်သဘံၣ်သဘုၣ်တဖၣ်အကျါဝံၤ တဒိးန့ၢ်ထံဂုၤကီၢ်ဂၤတၢ်ပာ်သူၣ်ပာ်သးအီၤတဖၣ်အဂ့ၢ်, ဒီးလၢတနံၤအံၤ WFP မုၢ်လၢ်ဝဲလၢ ကဆီၣ်ထွဲမၤစၢၤပှၤနီၣ်ဂံၢ်အစှၤကတၢၢ် 1 ဖီ 6 ကကွဲၢ် တၢ်အီၣ်တၢ်အီတၢ်ဆီၣ်ထွဲမၤစၢၤတဖၣ်အဂ့ၢ် ဘိးဘၣ်ရၤလီၤဃာ်ဝဲလီၤ. အမဲရကၤကီၢ်စၢဖှိၣ်လၢ ဟ့ၣ်တၢ်ဆီၣ်ထွဲမၤစၢၤဆူကီၢ်ချၢထံကီၢ်တဖၣ်အံၤ ပတုာ်ကွံာ်တၢ်ဆီၣ်ထွဲမၤစၢၤတဖၣ်အပူၤ မ့မ့ၢ်လၢတၢ်လိၣ်ဘၣ်ဂ့ၢ်ဂီၢ်အူတၢ်ဆီၣ်ထွဲမၤစၢၤတဖၣ်တခီ တၢ်ကပျဲဆီၣ်ထွဲမၤစၢၤအီၤလၢ တၢ်ပာ်လီၤဆီအသိးအဂ့ၢ် အမဲရကၤထံဂုၤကီၢ်ဂၤကိတိာ် Marco Rubio တဲလီၤဝဲန့ၣ်လီၤ. တၢ်ကပတုာ်ကွံာ်အမဲရကၤတၢ်ဆီၣ်ထွဲမၤစၢၤတဖၣ်အဂီၢ် ကီၢ်ခိၣ် Donald Trump ဘိးဘၣ်ရၤလီၤဝဲတၢ်ကလုၢ်ဝံၤအလီၢ်ခံ ပိာ်ထွဲထီၣ်အခံန့ၣ် ဖဲလါယနူၤအါရံၤ 28 သီနံၤ ကိတိာ် Rubio အလံာ်ပာ်ဖျါအပူၤ နဲၣ်လီၤဃာ်ဝဲလၢ တၢ်ကပျဲဆီၣ်ထွဲမၤစၢၤဝဲဂ့ၢ်ဂီၢ်အူတၢ်ဆီၣ်ထွဲမၤစၢၤတဖၣ်ဒ်အမ့ၢ် ကသံၣ်ကသီ, ဆူၣ်ချ့တၢ်ကဟုကယာ်တဖၣ်, တၢ်အီၣ်တၢ်အီတဖၣ်, တၢ်အိၣ်ဆိးအလီၢ်, တၢ်မၤစၢၤလၢတၢ်ဟ့ၣ်တ့ၢ်တဖၣ်, ဝဲၤဒၢးတၢ်ပီးတၢ်လီတဖၣ်, ပှၤမၤတၢ်ဖိလါလဲတဖၣ်တကးဘၣ် တၢ်တိစၢၤမၤစၢၤတဖၣ်စ့ၢ်ကီးပာ်ဃုာ်ဝဲန့ၣ်လီၤ. ကီၢ်အမဲရကၤလၢအဟ့ၣ်ဆီၣ်ထွဲမၤစၢၤဆူဟီၣ်ခိၣ်ဒီတဘ့ၣ်အံၤ တၢ်ကသမံသမိးက့ၤတၢ်ဆီၣ်ထွဲမၤစၢၤတဖၣ်အဂီၢ် ကပတုာ်ကွံာ်ဃာ်ဝဲတၢ်ဟ့ၣ်တၢ်ဆီၣ်ထွဲလၢအသီ 90 အတီၢ်ပူၤအဂ့ၢ်န့ၣ် ဖဲအပူၤကွံာ် 7 အတီၢ်ပူၤ ကီၢ်ခိၣ် Trump လၢဆူးတၢ်အၢၣ်လီၤကဲထီၣ်ကီၢ်ခိၣ်အံၤ ထုးထီၣ်ပာ်ဖျါလီၤဝဲဒ်ကီၢ်ခိၣ်တၢ်ကလုၢ်အသိးန့ၣ်လီၤ. အမဲရကၤ federal စံၣ်ညီၣ်ကွီၢ်တဂၤတခီ တၢ်ကတြီဃာ်ကီၢ်ခိၣ် Trump တၢ်ကလုၢ်လၢ တၢ်ကပတုာ်ကွံာ် အမဲရကၤထံကီၢ်အပူၤ တၢ်ဟ့ၣ်တၢ်ဆီၣ်ထွဲဒ်အမ့ၢ် တၢ်ဂုၤထီၣ်ပသီထီၣ်တၢ်မၤစၢၤတဖၣ်, ဒုးလိၣ်ကျိၣ်စ့တဖၣ်ပာ်ဃုာ် တၢ်တိစၢၤမၤစၢၤတဖၣ်တစိၤတလီၢ်အဂီၢ် ဆၢတဲာ်လီၤဝဲဖဲမဟါနံၤန့ၣ်လီၤ. ကီၢ်ခိၣ် Trump တၢ်ကလုၢ်အသးသမူဘူးထီၣ်ဖဲ မုၢ်ဆၣ်အနံၤ လိၤစှၤမံးနံးအတီၢ်ပူၤန့ၣ် စံၣ်ညီၣ်ကွီၢ်တၢ်ကလုၢ်ဟးထီၣ်ဝဲအသိး တၢ်ဟ့ၣ်သးကညီၤတၢ်ကရၢတဖၣ်အတၢ်ထီဒါဂ့ၢ်လိာ်တဖၣ်စ့ၢ်ကီး ဟးထီၣ်ဝဲန့ၣ်လီၤ.